ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါနၤလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပအဲၣ်ဒိးဒုးသ့ၣ်ညါသုဒီးတၢ်လၢဒုးနၢ်ဟူသုန့ၣ် အဝဲဘၣ်ဃးဒီးလၢသုးက့ဃု အဝဲခီဖျိလၢ BGF သ့ၣ်တဖၣ်န့ၣ် အဝဲသ့ၣ်နုာ်လီၤအိၣ်ဒၣ်သဝီပူၤအဃိန့ၣ်ဒီး ကမျၢၢ်သ့ၣ်တဖၣ်န့ၣ် က့ၤအိၣ်လၢသဝီပူၤတဘူၣ်ဘၣ်. ဘၣ်မနုၤလဲၣ် တၢ်ဒုးတၢ်ယၤကဆဲးအိၣ်ထီၣ်ကဒါက့ၤ ဘၣ်မနုၤလဲၣ် ဖဲလၢ သုးက့ဃုတၢ်ဒုးဟဲက့ၤအိၣ်ထီၣ် သုးက့ဃုတၢ်ဒုးဟဲက့ၤဆူၣ်ထီၣ်န့ၣ်ဒီး ခီဖျိလၢ BGF သ့ၣ်တဖၣ်အဃိလီၤမး. နမ့ၢ်ကနၣ်ဝဲဒၣ်လၢသုးခိၣ်အဲၣ်စ့ဝါနီၢ်ကစၢ်ဒၣ်ဝဲတဲဝဲန့ၣ်ဒီး နကသ့ၣ်ညါနပျီပျီဆှဲဆှဲဖိလီၤ. တၢ်လၢပယီၤဒီးသုးမီၤစိရိၤတဖုန့ၣ်ဒီး သုးက့ဃုဟီၣ်ကဝီၤန့ၣ်ဒီး ကဒိၣ်စိဒိၣ်ကမီၤဝဲ ကသုး ကဟး လိာ်စါဝဲန့ၣ်ဒီး မၤဝဲတန့ၢ်ဘၣ်. ခီဖျိလၢ BGF သ့ၣ်တဖၣ်အတၢ်ဆီၣ်ထွဲမၤစၢၤ ခီဖျိလၢမီၤဆံၣ်သူၤဒီးမီၢ်သိးအတၢ်ကလုၢ်အဃိန့ၣ်ဒီး အဝဲသုးက့ဃုန့ၣ်ဒီး တၢ်ဒုးဘၣ်ဟဲက့ၤဆူၣ်ထီၣ်ကဒါက့ၤဝဲ ဒီးသုးက့ဃုန့ၣ်ဒီး ခီဖျိလၢ မီၤဆံၣ်သူၤမ့ၢ်ဂ့ၤ မီၢ်သိးမ့ၢ်ဂ့ၤဒီး NCA ခိၣ်နၢ်သ့ၣ်တဖၣ် အဝဲသ့ၣ်မုၢ်ကျိၤဝဲၤကွာ်ဝဲၤလီၢ်ခိၣ်သ့ၣ်အိၣ်ဖဲန့ၣ်အဃိန့ၣ် အဝဲသ့ၣ်န့ၣ်ဒီးအဲၣ်ဒိးမၤဆူၣ်ထီၣ်ဝဲဒၣ်တၢ်ဒုးတၢ်ယၤစ့ၢ်ကီး အဲၣ်ဒိးဒိၣ်စိဒိၣ်ကမီၤဝဲလၢတၢ်လီၢ်ဖဲန့ၣ်န့ၣ်လီၤ. အဝဲအံၤ ဒီးခီဖျိလၢ BGF သ့ၣ်တဖၣ် အဝဲသ့ၣ်ဆှၢထီၣ်ဆှၢလီၤပယီၤ ဟးဝ့ၤဝီၤဟးဃုန့ၢ်ပယီၤကျဲ အဃိန့ၣ် အဝဲတၢ်ဒုးဘၣ်ဟဲက့ၤဆူၣ်ထီၣ်ဝဲဒၣ်လၢသုးက့ဃုဟီၣ်ကဝီၤပူၤန့ၣ်လီၤ. ဒီး တၢ်ကစီၣ်န့ၣ် အဝဲအဲၣ်ဒိးတဲပၠးသုဒုးနၢ်ဟူသုနီၤ အဝဲခီဖျိလၢ တၢ်ဒုးတၢ်ယၤအဃိန့ၣ် ကီၢ်ကရံး ဘၣ်ဃးဒီးလၢကီၢ်ကရံးဝ့ၢ်ခိၣ်ဝ့ၢ်ဃၢၤဒူသဝီသ့ၣ်တဖၣ်န့ၣ် ကမျၢၢ်လၢအဘၣ်ဃ့ၢ်ထီၣ်သ့ၣ်တဖၣ်န့ၣ် အဝဲဘၣ်မနုၤလဲၣ်နီၤ ဖဲလၢအပူၤကွံာ်တနွံ ဒီး အဝဲသုးခိးကီၢ်ဆၢ BGF သ့ၣ်တဖၣ်န့ၣ်ဒီး ဟဲနုာ်လီၤအိၣ်ဝဲဒၣ်လၢသဝီလၢ အသဝီဖိအဃ့ၢ်ထီၣ်သ့ၣ်တဖၣ်ဒံးဧါနီၤ အဝဲခီဖျိလၢ ပယီၤ ခီဖျိ BGF နီၤ အဝဲသ့ၣ်တဖၣ်န့ၣ်ဒီး ဟဲအိၣ်ဆီလီၤသးလၢသဝီပူၤအဃိန့ၣ်နီၤ သဝီဖိသ့ၣ်တဖၣ်န့ၣ်ဒီး အဲၣ်ဒိးက့ၤအိၣ်လၢဟံၣ်လၢဃီနာ်က့န့ၣ်ဒီး က့ၤအိၣ်ဝဲတဘူၣ်ဘၣ်. ဘၣ်မနုၤလဲၣ် ခီဖျိလၢ BGF သ့ၣ်တဖၣ် အိၣ်ဝဲဒၣ်လၢသဝီပူၤဒီဒူၣ်ဒီဂီၢ် BGF အိၣ်အဃိန့ၣ်နီၤ အဝဲသဝီဖိသ့ၣ်တဖၣ်မ့ၢ်က့ၤအိၣ်န့ၣ်ဒီး BGF သ့ၣ်တဖၣ်ကသူဝဲသ့ၣ်လၢတၢ်ဒီသဒၢအဃိန့ၣ်ဒီး အဝဲသဝီဖိသ့ၣ်တဖၣ်န့ၣ် က့ၤအိၣ်ဝဲတဘူၣ်ဘၣ်နီၤ. ဒီးဖဲလၢအပူၤကွံာ်နီၤ ပကွၢ်ကဒါက့ၤလါဒံၣ်စ့ဘၢၣ်ခါစ့ၢ်ကီးနီၤ တၢ်ဒုးဟဲက့ၤကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်နီၤ ခီဖျိလၢ BGF သ့ၣ်တဖၣ် အဝဲသ့ၣ်အတၢ်ဟူးတၢ်ဂဲၤအတၢ်ဖံးတၢ်မၤအဃိလီၤနီၤ. အဝဲဘၣ်မနုၤတၢ်ဒုးကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ အဝဲ KNLA ဒီးပယီၤသုးဘၢၣ်စၢၤကီၢ်ကရံးဝ့ၢ်ခိၣ်ဝ့ၢ်ဃၢၤ အဝဲသဝီတဖၣ်န့ၣ်ဒီး တၢ်သဝီလၢမ့ၢ်ဝဲဒၣ်နီၤ အဝဲ အီကြီသဝီနီၤ အဝဲကီၢ်နွဲၣ်ယွၤသ့ မြို့ဟောင်းနီၤ ယွၤသ့ကိ အဝဲလီၢ်ကဝီၤကမျၢၢ်သ့ၣ်တဖၣ်န့ၣ် ဟီဒုး ဘၣ်ဃ့ၢ်ထီၣ်ကွံာ်ဝဲနီၤ ခီဖျိလၢ BGF သ့ၣ်တဖၣ်န့ၣ်ဒီး ဆှၢထီၣ်ဝဲဒၣ်ပယီၤဒီဒူၣ်ဒီဂီၢ်အဃိန့ၣ်ဒီး တၢ်ဒုးဟဲက့ၤဆူၣ်ထီၣ်ဝဲဒၣ်လၢသုးက့ဃုနီၤ ခီဖျိလၢ BGF သ့ၣ်တဖၣ်အတၢ်တိစၢၤမၤစၢၤပယီၤန့ၣ်လီၤ. ဒီး အတၢ်ဒုးဟဲကဲထီၣ်ဝံၤအလီၢ်ခံကစးထီၣ်န့ၣ်နီၤ အဝဲ BGF သ့ၣ်တဖၣ်န့ၣ်ဒီး အဝဲသ့ၣ်နုာ်လီၤမၤအါထီၣ်ဝဲဒၣ်အဂံၢ်ဘါလၢ အအါဂီၢ်လၢ တဒါကူမ့ၢ်နီၤ တဒါကူသဝီမ့ၢ်ဂ့ၤ ကီၢ်နွဲၣ်မ့ၢ်ဂ့ၤ ဘၣ်ဃးဒီးလၢကီၢ်ကရံးမၠၣ်ဝတံၤကျဲဒီတဘိန့ၣ်ဒီး BGF သ့ၣ်တဖၣ်န့ၣ်ဒီး ဆီလီၤဝဲဒၣ်နီၤ မီၤဆံၣ်သူၤမီၢ်သိးသ့ၣ်တဖၣ်ဟ့ၣ်လီၤတၢ်ကလုၢ်လၢ အဝဲသ့ၣ်ကဘၣ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢပယီၤအဂီၢ် အဝဲန့ၣ်ဒီးကမျၢၢ်သ့ၣ်တဖၣ်န့ၣ်ဒုးဒီး လၢကက့ၤအိၣ်ကဒါလၢဟံၣ်ဃီအဂီၢ်န့ၣ်ဒီး အဝဲသ့ၣ်န့ၣ် အဲၣ်ဒိးက့ၤဝဲနီၤ ဘၣ်မနုၤဟံၣ်ဃီတၢ်အိၣ်တၢ်ဆိးဒီးအဝဲသ့ၣ် န့ၣ်နီၤ မတၤတဂၤမးအဲၣ်ဒိးပာ်တ့ၢ်ဘၣ် ခီဖျိလၢ BGF သ့ၣ်တဖၣ်န့ၣ် အိၣ်ဝဲဒၣ်ပှၤသဝီပူၤအဃိန့ၣ်ဒီး ပှၤက့ၤတဘူၣ်ဘၣ်. အမ့ၢ်က့ၤန့ၣ် တၢ်ဒုးကဆဲးကဲထီၣ်ဒီး ဘၣ်မနုၤလဲၣ် ကမျၢၢ်သ့ၣ်တဖၣ်သ့ၣ်ညါဝဲနီၤ ခီဖျိလၢ BGF သ့ၣ်တဖၣ်မ့ၢ်အိၣ်န့ၣ်ဒီး ပှၤကလဲၤယၤဝဲသ့ၣ်လီၤ. ပှၤသ့ၣ်ညါ အဝဲသ့ၣ်သ့ၣ်ညါဘၣ်တၢ်ဂ့ၢ်အဃိန့ၣ်နီၤ အဝဲသ့ၣ်က့ၤလၢသဝီပူၤတဘူၣ်ဘၣ်နီၤ. လီၢ်ကဝီၤကမျၢၢ်တဂၤ အဝဲပာ်ဖျါထီၣ်စ့ၢ်ကီးနီၤ အဲၣ်ဒိးက့ၤလၢသဝီပူၤနီၤ အဝဲတဲ နၢ်ဟူလၢ BGF သ့ၣ်တဖၣ်အိၣ်လၢသဝီပူၤ ဒီးပယီၤသုးသ့ၣ်တဖၣ်န့ၣ်ဒီး အဝဲသ့ၣ် ဟဲသုးအါထီၣ်အသးနီၤ လၢစွ့ကၠံမ့ၢ် အဃိတကပၤ ဒီးအဝဲသ့ၣ်န့ၣ်ဒီး မ့ၢ်အဲၣ်ဒိးက့ၤအိၣ်လၢသဝီန့ၣ်နီၤ အဝဲ BGF သ့ၣ်တဖၣ်န့ၣ် တဲအဝဲသ့ၣ်ဟဲက့ၤအိၣ်သ့နီၤ ဘၣ်ဆၣ်အဝဲသ့ၣ်အီၤဒုးဒီး ဃုထၢလၢတက့ၤအိၣ်ဒံးဘၣ်နီၤ. ဒီးတကတီၢ်ညါအီၤဒုး ဆိကမိၣ်တမ့ၢ်စ့ၢ်ကီးတၢ်ဆၢကတီၢ်လၢအဂ့ၤလၢ က ကဘၣ်က့ၤအိၣ်လၢ အဝဲသဝီပူၤဘၣ်နီၤ. ဘၣ်မနုၤသုးက့ဃုန့ၣ် တၢ်ဒုးကဆူၣ်ထီၣ် နွံသီလါသီနီၤ ကမျၢၢ်သ့ၣ်တဖၣ်ကပာ်သူၣ်ပာ်သး. ဘၣ်မနုၤ BGF သ့ၣ်တဖၣ်န့ၣ် ဒုးအဝဲကမျၢၢ်မ့ၢ်က့ၤအိၣ်န့ၣ်ဒီး ကဟံးန့ၢ်ဝဲခီၣ်တဃာ်နီၤ တၢ်ဒီသဒၢအဃိန့ၣ်နီၤ အဝဲသ့ၣ်ဃုကျဲကလုာ်လုာ်မ့မ့ၢ် အဝဲ တၢ်တခါလၢကမျၢၢ်သ့ၣ်တဖၣ်ကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤနီၤ. ဒီးအဝဲဘၣ်ဃးဒီးလၢ ဒီးပှၤဖီၣ်တၢ်စုကဝဲၤဒီး မ့ၢ်တအိၣ်လၢသဝီပူၤဘၣ်ဒီး သဝီဖိက့ၤဘူးနီၤ ခီဖျိလၢတကတီၢ်ညါ BGF သ့ၣ်တဖၣ် မ့ၢ်စ့ၢ်ကီးဖီၣ်တၢ်စုကဝဲၤတဖုလၢအကဲထီၣ်န့ၢ်ဝဲဒၣ်ပယီၤတၢ်ဂံၢ်တၢ်ဘါ အဒိၣ်လီၤကတၢၢ်တဖုအဃိန့ၣ်နီၤ အဝဲအီၤဒုးသဝီဖိသ့ၣ်တဖၣ်န့ၣ်အီၤဒုးတက့ၤအိၣ်ဘၣ်နီၤ. ဒီးအဝဲဘၣ်ဃးဒီးလၢနီၤ ဖဲလၢ မဟါန့ၣ်စ့ၢ်ကီးနီၤ အဝဲသဝီဖိတဂၤပာ်ဖျါထီၣ်ဝဲမ့ၣ်ပိၢ်ပိၢ်ဖးတဖျၢၣ်ဒုးနီၤ မ့ၢ်အဘၣ်မတၤဒုးလဲၣ်အီၤဒုးန့ၣ် အဝဲတသ့ၣ်ညါဘၣ်နီၤ. အဝဲမ့ၣ်ပိၢ်ဒုးပိၢ်ဖးလၢနီၤ ဘၣ်မနုၤတၢ် BGF သ့ၣ်တဖၣ်အိၣ်ဝဲဒၣ်ပှၤတရံးအဃိန့ၣ် ဒီးသုးခိၣ်ကီၢ်ဆၢအံၤနီၤ မ့ၢ်အဲၣ်ဒိးလီၢ်ကဝီၤကမျၢၢ်လၢအဝဲသ့ၣ်ကက့ၤအိၣ်လၢ အကစၢ်ဟံၣ်ဃီဒူသဝီန့ၣ်နီၤ အဝဲသ့ၣ်တဖၣ်တကြၢးမၤအါထီၣ်ဂံၢ်ဘါအီၤနီၤ. တကတီၢ်ညါန့ၣ် BGF သ့ၣ်တဖၣ်န့ၣ် အဝဲသ့ၣ်မၤအါထီၣ်ဂံၢ်ဘါနီၤ ခီဖျိလၢမီၤဆံသူၣ်မီၤသိးဟ့ၣ်လီၤတၢ်ကလုၢ် လၢအဝဲသ့ၣ်ကဘၣ်ဒိစိဒိကမီၤ ကဘၣ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢပယီၤအဂီၢ်လၢသုးက့ဃုန့ၣ်လီၤနီၤ. ဒီးခဲစ့ၢ်ကီးနီၤ အဝဲ BGF အိၣ်ခိးလီၤအသးလၢတၢ်လီၢ်သုးကုစးဒးနီၤ အဝဲသ့ၣ်ဆီလီၤအသးတုၤလၢတဒါကူသဝီ ကီၢ်နွဲၣ် ကီၢ်ကရံၣ် မၠၣ်ဝတံ ကျဲဒီတဘိညါစ့ၢ်ကီးလီၤနီၤ. အဝဲသ့ၣ်တၢ်ရဲၣ်တၢ်ကျဲၤဒုးအိၣ်မးနီၤ ဘၣ်မနုၤမီၤဆံသူၣ်မီၤသိးသ့ၣ်တဖၣ်န့ၣ် အဝဲသ့ၣ်မုၢ်ကျိၤဝဲၤကွာ်အကစၢ်သ့ၣ်တဖၣ်န့ၣ် ဟီဒုးဒီးအဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢ ကဒိစိဒိကမီၤနီၤ ဒီးအဝဲသ့ၣ်ကက့ၤမၤဂ့ၤကဒါမုၢ်ကျိၤဝဲၤကွာ်တၢ်လဲၤတရံးသးသ့ၣ်တဖၣ်န့ၣ်လီၤ. ဒီးဃုာ်ဒီး NCA ခိၣ်နၢ် KNU ပူၤတကပၤစ့ၢ်ကီးနီၤ အဝဲအံၤ မ့ၢ်ကနၣ်ဒီးပပျီဆှဲဆှဲဖိန့ၣ်ဒီးအဝဲ သုးက့ဃုန့ၣ်ဒီး ပယီၤဟဲက့ၤဒိစိဒိကမီၤ ဒီး BGF သ့ၣ်တဖၣ်ဟဲက့ၤဒိစိဒိကမီၤန့ၣ် ခီဖျိလၢ KNU NCA ခိၣ်နၢ်သ့ၣ်တဖၣ်အဃိလီၤမးနီၤ. မ့တမ့ၢ်ဘၣ်န့ၣ်နီၤ အဝဲဘၣ်မနုၤကီၢ်ကရံၣ်ဝ့ၢ်န့ၣ်ဒီး ပှၤလဲၤကဝီၤခး ပှၤခိးလၢကၠီလံနီၤ ခီဖျိလၢအဝဲသ့ၣ်န့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤကဘၣ်အိးထီၣ်က့ၤန့ၢ်ဝဲဒၣ် အ့ရှါလးအကျဲနီၤ အဃိန့ၣ် ပယီၤသ့ၣ်တဖၣ်န့ၣ်ဒီး ဟံးန့ၢ်တၢ်ခွဲးတၢ်ယာ်ဒီး တဆီတဆီဒီးဒိစိတုၤလၢခဲအံၤလီၤ. အဝဲ မုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ် ပှၤလၢမၤအီၤ ဟံၣ်ဃီတၢ်ဘၣ်ဘျုးသ့ၣ်တဖၣ် အဝဲသ့ၣ်တၢ်ဖံးတၢ်မၤန့ၣ်လီၤ. ဒီးစးထီၣ်လၢသုးခိးကီၢ်ဆၢသ့ၣ်တဖၣ်န့ၣ် အဝဲသ့ၣ်ဆီလီၤအသးလၢသဝီပူၤဝံၤအလီၢ်ခံနီၤ မုၢ်ဆါခီသဝီဖိတဖၣ်န့ၣ် အဝဲသ့ၣ်က့ၤပာ်တၢ်လၢအဟံၣ်ဃီပူၤမးနီၤ အဝဲသ့ၣ်အီၤဒုး တတဲဝဲနီတမံၤဘၣ်နီၤ အဝဲသ့ၣ်က့ၤကွၢ်ကျီၢ်ပနၢ်သ့ၣ်ဧါနီၤ ဆၣ်ဖိကီၢ်ဖိနီၤ တၢ်အိၣ်သးမ့ၢ်ဂၢၢ်မ့ၢ်ကျၢၤဒီး အဝဲသ့ၣ်အဲၣ်ဒိးက့ၤအိၣ်နီၤ အဝဲဘၣ်ဃးသဝီဖိတဂၤပာ်ဖျါထီၣ်စ့ၢ်ကီးဝဲဒၣ်နီၤ ပှၤတၢ်အိၣ်သးမ့ၢ်ဂ့ၤဒုး ပှၤဟံၣ်ပှၤဃီ ပှၤအဲၣ်ဒိးက့ၤအိၣ်ကိးဂၤဒဲးလီၤမးနီၤ. ဒီးအဝဲနီၤ ဘၣ်ဃးဒီးလၢအဝဲသ့ၣ်က့ၤနီၤ မၤဆှဲဆှီ အဝဲသ့ၣ်ဟံၣ်ဃီနီၤ ဒီးအဝဲသ့ၣ်အီၤန့ၣ်ဒီး ဘၣ်ဃးဒီး BGF သ့ၣ်တဖၣ်န့ၣ်ဒီး မၢအဝဲသ့ၣ်က့ၤအိၣ်လဲၤလိလီၤမးနီၤ နာ်က့ဒီး သဝီဖိသ့ၣ်တဖၣ်ဒီး တသူၣ်ဆူၣ်သးဂဲၤလၢကက့ၤအိၣ်ဒံးဘၣ်နီၤ BGF မ့ၢ်ဟးထီၣ်လၢအဝဲသ့ၣ် မ့ၢ်ဟးထီၣ်ကွံာ်လၢအဝဲသ့ၣ်တၢ်လီၢ်တၢ်ကျဲမးဒီး အဝဲသ့ၣ်ကက့ၤမးနီၤ အဝဲမ့ၢ်တၢ်ဆၢတဲာ်လၢအဂ့ၤကတၢၢ်တခါလီၤနီၤ BGF မ့ၢ်တက့ၤ သုမ့ၢ်က့ၤဒီး သုကဘၣ်နးဒိၣ်န့ၢ်ဒံးအလီၢ်ဒံးနီၤ ဘၣ်မနုၤ BGF သ့ၣ်တဖၣ်န့ၣ်ဒီး ကသူသု လၢတၢ်ပီးတၢ်လီတခါ လၢ တၢ်ဒုးတၢ်ယၤတဘျီမ့ၢ်တဘျီမ့ၢ်ဂ့ၤ အဝဲသုမ့ၢ်က့ၤန့ၣ် သုကကဲထီၣ်ပှၤဘၣ်နးဘၣ်ဖှီၣ်သ့ၣ်တဖၣ်န့ၣ်လီၤ. ဒီးပကွၢ်ကဒါက့ၤနီၤ စးထီၣ်ဖဲလၢ သုးမီၤစိရိၤဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံနီၤ အဝဲဘၣ်ဃးကီၢ်ရ့ၣ်ဝ့ၢ်ခိၣ်ဝ့ၢ်ဃၢၤတဖၣ်န့ၣ်နီၤ တၢ်ဒုးကဲထီၣ်ဝဲဒၣ်တလီၢ်လီၢ်တလီၢ်လီၢ် ဒီးစးထီၣ်စ့ၢ်ကီးဖဲလၢလါ December 16 သီနီၤ အဝဲ ခီဖျိတၢ်ဒုးတၢ်ယၤက့ၤကဲထီၣ်အဃိန့ၣ် အဝဲပှၤလီၢ်ကဝီၤဖိန့ၣ်ဒီး 4000 ဘျဲၣ်နီၤ ဘၣ်ဃ့ၢ်ကွံာ်ဘၣ်ပာ်တ့ၢ်ကွံာ်ဟံၣ်ဃီဒီးတုၤလၢခဲအံၤနီၤ က့ၤအိၣ်ဝဲတဘူၣ်တဘၣ်နီၤ. အဝဲတၢ်ဒုး ခီဖျိလၢတၢ်ဒုးအခါနီၤ ပယီၤသုးသ့ၣ်တဖၣ်န့ၣ် ခးလီၤကျိဖးဒိၣ်နီၤ တပယူာ်ဃီ ကဘီယူၤဟဲတၢၤလီၤမ့ၣ်ပိၢ်ဧါနီၤ အဃိန့ၣ်ဒီးဘၣ်သံဝဲဒၣ်ကမျၢၢ်န့ၣ်ဒီးသၢဂၤ ကျါပာ်ဃုာ်ဝဲဒၣ်ဒီးသီခါတပၤနီၤ. အဝဲန့ၣ်ဒီးကမျၢၢ်န့ၣ်ဒီးဘၣ်ဒိဝဲဘၣ်ထံးဝဲဒၣ်အဂၤ 10 နီၤ ကျီၢ်ပနါ ဆၣ်ဖိကီၢ်ဖိဘၣ်ဒိဘၣ်ထံးနီၤ သံအိၣ်ဝဲဒၣ်နီၤ. အဝဲလၢန့ၣ်အမဲာ်ညါဟံၣ်ဃီသ့ၣ်တဖၣ်စ့ၢ်ကီး ဟးဂူာ်ဟးဂီၤ ပယီၤသ့ၣ်တဖၣ်ဒွဲၣ်အူစ့ၢ်ကီးဒၣ်ကမျၢၢ်ဟံၣ်န့ၣ် အဖျၢၣ် 10 ညါဂ့ၤန့ၣ် အဝဲဘၣ်ဃးဒီးလၢကမျၢၢ်တဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တနံၤညါန့ၣ် အဲၣ်ဒိးတဲပၠးသုန့ၣ် အဝဲဘၣ်ဃးဒီးလၢ BGF သ့ၣ်တဖၣ်နီၤ အဝဲသ့ၣ်န့ၣ်ဒီး မၢဝဲဒၣ်ကမျၢၢ်သ့ၣ်တဖၣ်န့ၣ် က့ၤအိၣ်လၢဟံၣ်ဃီ ဒီးအဝဲသ့ၣ်န့ၣ်ဒီးအိၣ်ဒီးတၢ်ကူၣ်တရံးလၢကျဲတဘျုးဘိနီၤ. ဘၣ်မနုၤလဲၣ် တကတီၢ်ညါန့ၣ်ဒီး သုးမုၢ်ဒိၣ်သ့ၣ်တဖၣ်န့ၣ် အဒုးကတပျုာ်ဝဲသ့ၣ်နီၢ်နီၢ်ကီၢ်ကီၢ်လီၤ. ပှၤတယွဲဝဲသ့ၣ်လၢၤဘၣ်. မီၤဆံၣ်သူၤမီၢ်သိးအပှၤ, ပှၤလၢအစူၢ်နာ်ဝဲဒၣ်မီၤဆံၣ်သူၤမီၢ်သိးကလုၢ်သ့ၣ်တဖၣ်န့ၣ် အဒုးဒီး ခီဖျိလၢအဝဲသ့ၣ် အတၢ်တိစၢၤမၤစၢၤပယီၤ ဟးနဲၣ်န့ၢ်ပယီၤကျဲအဃိန့ၣ်နီၤ အဝဲသုးက့ဃုန့ၣ် ပယီၤဟူးဂဲၤန့ၢ်န့ၣ်လၢ ပှၤသ့ၣ်တဖၣ်အဃိလီၤနီၤ. ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ် မ့ၢ်ဒၣ်အနၢၤလီၢ်ကဝီၤနီၤ အဝဲသ့ၣ်ကဘၣ်လဲၤဖဲလဲၣ်နီၤ တၢ်ဒုးမ့ၢ်ကဲထီၣ်န့ၣ် အဝဲသ့ၣ်ကဘၣ်စံၣ်ဖဲလဲၣ် ကဘၣ်ဟးဖဲလဲၣ်ဖဲလဲၣ်န့ၣ် အဝဲသ့ၣ်ကဲန့ၢ်ဝဲဒၣ်ပယီၤအဃိန့ၣ်ဒီး ပယီၤသ့ၣ်တဖၣ်န့ၣ် ထီၣ်တဖိဝဲဒၣ် ဘူးလၢတၢ်ဂ့ၢ်ဝဲန့ၣ်အဃိနီၤ အဝဲအံၤန့ၣ်ဒီး တကတီၢ်ညါအံၤ အဝဲသ့ၣ်န့ၣ်ဒီး မၤအါထီၣ်ဝဲဒၣ်သုးဂံၢ်ဘါအါအါဂီၢ်ဂီၢ် လဲၤအိၣ်ဝဲဒၣ်လၢပှၤသဝီပူၤနီၤ လဲၤအီၣ်ဟုၣ်ဝဲဒၣ်ပှၤထိၣ်ပှၤဆီ လဲၤအီတူၢ်အီကလီဝဲဒၣ်ပှၤတၢ်လၢပှၤဟံၣ်ခီၣ်ထံးန့ၣ် အဝဲအံၤဒုးဒီး လီၤဒုးမၢဝဲဒၣ်ပှၤကစၢ်က့ၤ သဝီဖိသ့ၣ်တဖၣ်န့ၣ် အဒုးဆၢတဲာ်လီၤသးလၢတက့ၤဘၣ် က့ၤတဘူၣ်ဘၣ်နီၤ အဝဲဘၣ်မနုၤလဲၣ် မ့ၢ်က့ၤန့ၣ်ဒီး ခီဖျိ BGF သဝီပူၤအဃိန့ၣ် တၢ်ဒုးန့ၣ်ကဟဲကဆဲးကဲထီၣ်သးလၢ အလီၢ်အိၣ်ဝဲန့ၣ် အဝဲသ့ၣ်ညါဝဲနီၤ အဝဲမ့ၢ်သဝီဖိတဖၣ်တၢ်ဆၢတဲာ် မ့ၢ်တၢ်ဆၢတဲာ်လၢအဂ့ၤလီၤ တဘၣ်က့ၤတဂ့ၤနီၤ အဝဲ BGF သ့ၣ်တဖၣ်ဒုးဒီး ပှၤကတပျုာ်ဝဲသ့ၣ်လီၤနီၤ ပှၤတလိာ်ကွဲဝဲသ့ၣ်လၢၤဘၣ်. မ့ၢ်ကဲထီၣ်က့ၤဝဲပှၤကညီသနာ်က့န့ၣ် ခီဖျိအဝဲသ့ၣ်တဖၣ်န့ၣ်ဒီး အတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး တမ့ၢ်အမၤပှၤကညီတၢ်ဖံးတၢ်မၤဘၣ်. ခီဖျိလၢအဝဲသ့ၣ်န့ၣ်ဒီး မ့ၢ်ဝဲဒၣ် မီၤဆံၣ်သူၤအကုၢ်အပှၤ, ဒီးမီၤဆံၣ်သူၤမ့ၢ်ဝဲဒၣ်မ့ၢ်အီၤလဲၤအကုၢ်အပှၤအဃိန့ၣ် အဝဲသ့ၣ်ဘၣ်မၤန့ၢ်ပယီၤတၢ်ဖံးတၢ်မၤခဲလၢာ်လီၤ. အဝဲသ့ၣ်န့ၣ်ဘၣ်အိၣ်မူဒ်သိးပယီၤတၢ်သိၣ်တၢ်သီ, ပယီၤတၢ်ကလုၢ်အသိးအဃိန့ၣ်နီၤ, အဝဲသ့ၣ်န့ၣ်ဘၣ်မၤန့ၢ်ပယီၤတၢ်ဖံးတၢ်မၤဒီးက့ၤဒဲးလိာ်ခဲလၢာ်အဃိန့ၣ်, အဝဲန့ၣ်အီၤဒုး အတၢ်ဖံးတၢ်မၤန့ၣ်ဒီး ထီဒါဝဲဒၣ်ပှၤကညီကမျၢၢ်သ့ၣ်တဖၣ်နီၤ, အဝဲအံၤ ဒီး ကွၢ်ကဒါက့ၤနီၤ သုးက့ဃု ဒီးစးထီၣ်လၢ လါ December 16 သီဒီးတုၤလၢခဲအံၤန့ၣ်ဒီး တၢ်ဒုးဟဲဂ့ၤဆဲးကဲထီၣ်သးရုၢ်ရုၢ်လီၤ. အဝဲန့ၣ်ဒီးခီဖျိလၢ BGF သ့ၣ်တဖၣ် အဝဲသ့ၣ်တၢ်ဖံးတၢ်မၤအဃိလီၤ. အဝဲတမ့ၢ်လၢပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်ကူၣ်ဘၣ်ကူၣ်သ့လၢအနၢၤဟီၣ်ခိၣ်အဃိတမ့ၢ်ဘၣ်နီၤ. အဝဲခီဖျိလၢ BGF သ့ၣ်တဖၣ်န့ၣ် ဟးနဲၣ်အဝဲသ့ၣ်ကျဲ, ဒီးခီဖျိ BGF သ့ၣ်တဖၣ်မ့ၢ်ပှၤကညီဒီး အဝဲသ့ၣ်သ့ၣ်ညါတၢ်လီၢ်တၢ်ကျဲအဃိန့ၣ်ဒီး အဝဲသ့ၣ်န့ၣ်ဒီး ဟူးဂဲၤဝဲန့ၢ်ဟူးဂဲၤဝဲသ့ၣ်အဃိန့ၣ် အဝဲသ့ၣ်ဆှၢန့ၢ်ဝဲဒၣ်ပယီၤအဃိန့ၣ်နီၤ အဝဲတၢ်ဒုးန့ၣ် ဟဲက့ၤဆိထီၣ်လၢ BGF အဃိ အဝဲသုကြၢးသ့ၣ်ညါနီၤ. မ့တမ့ၢ်လၢ BGF အဃိဘၣ်န့ၣ် အဝဲသုးက့ဃုန့ၣ် တၢ်ဒုးကဆူၣ်ထီၣ်အဂီၢ်န့ၣ် တမ့ၢ်တၢ်ညီဘၣ်နီၤ. BGF သ့ၣ်တဖၣ်မ့ၢ်သ့ၣ်ညါလီၤသးလၢအမ့ၢ်ပှၤကညီ မ့ၢ်မၤပှၤကညီတၢ်ဖံးတၢ်မၤန့ၣ်ဒီး အဝဲသုးက့ဃုန့ၣ်ဒီး တၢ်ဒုးဝံၤဖးယံာ်လံနီၤ. သုးက့ဃုတၢ်ဒုးဟဲဆဲးကဲထီၣ်သးန့ၣ် ခီဖျိလၢ BGF သ့ၣ်တဖၣ် အဝဲသ့ၣ်တၢ်ဖံးတၢ်မၤတၢ်ဟူးတၢ်ဂဲၤ အဝဲသ့ၣ်တၢ်ဟံးစုနဲၣ်ကျဲပယီၤအဃိဒီး အဝဲတၢ်ဒုးတၢ်ယၤန့ၣ်ဒီး ဟဲက့ၤဆူၣ်ထီၣ်ကဒါဝဲန့ၣ်လီၤ. အဝဲပအဲၣ်ဒိးတဲပၠးသုဒုးနၢ်ဟူသု ဒ်သိးဒီးသုကသ့ၣ်ညါထွဲ ဘၣ်ဃးဒီးလၢသုးက့ဃုနီၤ ကမျၢၢ်သ့ၣ်တဖၣ်န့ၣ်ဒီး BGF ဆီလီၤသးလၢအဝဲသ့ၣ်ဟံၣ်ဃီသဝီ ဒီးအဝဲသ့ၣ် BGF မၢအဝဲသ့ၣ်က့ၤ ဒီးအဝဲသ့ၣ်န့ၣ်ဒီး က့ၤတဘူၣ်ဘၣ်နီၤ. အဝဲပအဲၣ်ဒိးဒုးသ့ၣ်ညါသု ဒုးနၢ်ဟူသု ဘၣ်ဃးဒီးတၢ်လၢအမၤသး တၢ်လၢအကဲထီၣ်သးလၢ ပပှၤကညီဟီၣ်ကဝီၤပူၤသ့ၣ်တဖၣ်န့ၣ်လီၤ. အဝဲတၢ်ကစီၣ်တနံၤညါမ့ၢ်ဒီးပှဲၤလီၤ. သုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ်ကိး like ကိး share နီၤ ဒီးနီၣ်ဟ့ၣ်ခီဒုးကနၣ်ဝဲလၢသုခိၣ်သုဃၢၤတဂ့ၤနီၤ. အဝဲဒီး သုကနၣ်ဝံၤစ့ၢ်ကီး သုကပှဲၤလီၤသု comment သုကဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢ BGF အဝဲသ့ၣ်တဖၣ်ဒိၣ်စိဒိၣ်ကမီၤ ဒီးအဝဲသ့ၣ် ဖဲကမျၢၢ်သ့ၣ်တဖၣ် အဝဲသ့ၣ်န့ၣ်ဒီး သုးက့ဃုတၢ်ဒုးဆူၣ်လီၤန့ၣ် ခီဖျိလၢ BGF သ့ၣ်တဖၣ် အတၢ်ဟံးစုနဲၣ်ကျဲ အတၢ်ဟးနဲၣ်န့ၢ်ပယီၤကျဲအဃိန့ၣ်လီၤ. အဝဲ သုကနၣ်ဒီးသုကပဲာ်ထံနီၤဖးန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကအိၣ်ဆူၣ်အိၣ်ချ့ သူၣ်ဖှံသးညီ မၤနၢၤကဲပူၤဒုၣ်ပူၤဒါ လီၢ်ခံကတၢၢ်ကစၢ်ယွၤကဆိၣ်ဂ့ၤက့ၤသုတဂၤကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.